အဝဲဒၣ် ကတဲဘၣ်ဃးဒီး အဝဲဒၣ်ကတဲဘၣ်ဃးဘၣ်ကတဲပျးက့ၤမး အဝဲဒၣ် လၢပှၤသံကွၢ်ဝဲ ပှၤတဂၤအံၤန့ၣ် အဝဲဒၣ်သရၣ်တဂၤအံၤမ့ၢ်နီၤ အဝဲဒၣ်လၢတၢ်လွံၢ်မံၤတဲဝဲဒၣ် ခီမီကီၢ်ပယီၤန့ၣ် ကကတၢၢ်ကျဲလၢ အဝဲဒၣ်ကီၢ်ပယီၤတၢ်အိၣ်သးလၢတဝီညါမး လၢပယီၤသုးတၢ်စိတၢ်ကမီၤမ့ၢ်န့ၣ် အဝဲတဲဒၣ်လၢ အကဲထီၣ်သးကသ့ကတၢၢ်ကျဲသ့ ကျဲအိၣ်လွံၢ်ဘိမး တဲဝဲဒၣ်ယၤန့ၣ် အကတၢၢ်သးကျဲလွံၢ်မံၤ တၢ်လၢပှၤပဲာ်ထံနီၤဖးတၢ်ဒီး အဝဲဒၣ်အဘၣ်သ့တဘၣ်ဘၣ်သ့မး ကဲအီၤဒ်န့ၣ် ပှၤပဲာ်ထံနီၤဖးတၢ်န့ၣ် အါတက့ၢ်လၢဝဲကွၢ်ဝဲလၢတၢ်အိၣ်သးသ့ၣ်တဖၣ်ဒီးတၢ်ဆီတလဲဘၣ်ဝဲဒီး အသုန့ၣ်ပဲာ်ထံနီၤဖးလီၤဒီး ခီမီကလီကဝဲလၢ တဲဆိဝဲဒၣ် predict ဝဲန့ၣ်မး အဝဲဘၣ်သ့တဘၣ်ဘၣ်သ့အဃိန့ၣ် ယဲဒၣ်တဲန့ၣ် ယကွၢ်မုာ်ဘၣ်အဃိန့ၣ်ဒီး ပှၤလၢအဲၣ်ဒိးကွၢ်သ့ၣ်တဖၣ်ဒီး ယကတဲပျးလၢပှၤကညီကျိာ်တစဲးတစဲးမး အတဲဝဲလၢယိၤကျိာ်မးနီၤ ယကတဲပျးဆိလၢပှၤကညီကျိာ်တစဲးတစဲး အကဲဝဲဟဲဝဲဒၣ်လၢ Thai PBS မးနီၤ အဃိန့ၣ်ဒီး ကဲပကနၣ်ပျးတစဲးတစဲး พร้อมกันครับ ถ้าให้มองเป็นฉากทัศน์เนี่ยนะครับ ผมคิดว่าฉากทัศน์แรกเลยนะครับ เอาฉากทัศน์ที่พัฒนาต่อจากสิ่งที่เกิดขึ้น ณ ปัจจุบันนี้นะครับ นั่นก็คือเอาฉากทัศน์ที่หลายๆ ฝ่ายก็มองว่าอาจจะดีที่สุดกับพม่าด้วยในระยะยาวนะครับ นั่นก็คือกลายเป็นสหพันธรัฐหรือ အခီမီန့ၣ် တဲဝဲဒၣ်တထံၣ်န့ၣ် အဝဲဒၣ် ကီၢ်ပယီၤန့ၣ် လၢကီၢ်ပယီၤန့ၣ် တဲဝဲတၢတထံၣ်န့ၣ် ဘၣ်သ့ၣ်သ့ၣ်လၢကတၢၢ်န့ၣ် ကကဲထီၣ်ဝဲဒၣ် สหพันธรัฐ န့ၣ် ခီမီကဲဒၣ် federal မ့ၢ်ယဲန့ၣ်မ့ၢ်နီၤ တၢတထံၣ် ဝဲတဲဝဲဒၣ် สมาพันธรัฐนะครับ แน่นอน ปัญหาของสหพันธรัฐหรือสมาพันธรัฐก็คือชนกลุ่มน้อยต่างๆ โดยเฉพาะเจ็ดรัฐ อาจจะมีอิสระในการดำเนินนโยบาย အခီမီန့ၣ် တဲဝဲ ခီမီန့ၣ် လၢကတၢၢ်န့ၣ် ပယီၤကီၢ်န့ၣ် ကကဲထီၣ်ဝဲဒၣ် federal မ့တမ့ၢ်ဘၣ်န့ၣ် confederation နာ်က့ခီန့ၣ် တဲဝဲတၢ်ဂ့ၢ်ကီလၢပှၤအိၣ်လၢ ခီမီလၢကီၢ်ပယီၤပူၤသ့ၣ်တဖၣ်န့ၣ် ပှၤတကလုာ်တကလုာ်န့ၣ် အတၢ်လီၤဆီအိၣ်ခီမီန့ၣ် ဘၣ်သ့ၣ်သ့ၣ်န့ၣ် အတဒ်သိးဘၣ်မ့ၢ် တဲဝဲယဲန့ၣ်မ့ၢ်နီၤ အတၢ်မိၣ်န့ၢ် ของตัวเอง อาจจะมีอิสระในการแบ่งปันผลประโยชน์ในเรื่องของ အခီမီန့ၣ် ဘၣ်ဃးလၢတၢ်ဟ့ၣ်ခီဟ့ၣ်နီၤလိာ်သးလၢတၢ်ဘၣ်ဘျုးဘၣ်ဖှိၣ်ယဲသိးလၢကျိၣ်လၢစ့သ့ၣ်တဖၣ်န့ၣ် ဘၣ်သ့ၣ်ကလီၤဆီလိာ်သးတဲဝဲဒၣ် ทรัพยากรในพื้นที่ของตัวเอง လၢကၢ်သိးတၢ်အိၣ်လၢအဟီၣ်ကဝီၤဒၣ်ဝဲသိးတၢ်ထူးတၢ်တီၤဘၣ်သ့ၣ်န့ၣ် ဘၣ်သ့ၣ်ကလီၤဆီလိာ်သး แต่ปัญหาก็คือแล้วใครจะเป็นแกนกลาง အခီမီန့ၣ် တဲဝဲဒၣ် မ့ၢ်တဲဘၣ်ဃးလၢ federal မ့ၢ်ဂ့ၤ confederation မ့ၢ်ဂ့ၤန့ၣ် တကကဲထီၣ်အဂီၢ်န့ၣ် တၢ်သံကွၢ်အိၣ်ထီၣ်လၢမတၤတဂၤလၢကအိၣ်လၢတၢ်ခၢၣ်သးလၢကကဲဝဲဒၣ် အခီမီကကဲဝဲဒၣ် ပှၤလၢအရဲၣ်ကျဲၤဒၣ်လဲာ်မး တဲဝဲဒၣ်မးနီၤ NUG มีศักยภาพเพียงพอหรือเปล่านะครับ အခီမီလၢ NUG ဟီဒ်န့ၣ် အက့ၢ်အဂီၤအက့ၢ်စီထီၣ်ဘးယၤလၢကဒုးကဲထီၣ်ကီၢ်ပယီၤတဘ့ၣ်န့ၣ်လၢ federal ယၤန့ၣ်မးနီၤ လၢတၢ်အိၣ်ဃုာ်အီၣ်ဃုာ်မးနီၤ ในการที่จะยึดโยงรัฐต่างๆ เข้าไว้ด้วยกันได้ ခီမီန့ၣ်လၢ ဝဲဒၣ်ပှၤဟီၣ်ကဝီၤခီမီလၢ ခီမီကဆ့ကီၢ်ဂ့ၤ ပှၤကညီကီၢ်မ့ၢ်ဂ့ၤ ကီၢ်သ့ၣ်တဖၣ်န့ၣ် လၢခဲအိၣ်တလိၣ်ဃီန့ၣ် ကဲထီၣ်သးကသ့ဧါ แล้วบอกได้ว่า โอเค คุณจัดสรรผลประโยชน์มานะ 70% อยู่ในพื้นที่ 30% มาอยู่ตรงกลางนะครับ ခီမီဒိဟ့ၣ်ဝဲဒိယဲသိးလၢ okay သုဝဲသုကစၢ်ဟီၣ်ကဝီၤကဝီၤန့ၣ် သုကန့ၢ်ဘၣ်မျးကယၤ 60 ဘၣ်ဃးလၢကျိၣ်စ့န့ၣ် တၢ်ဟဲနုာ်သ့ၣ်တဖၣ်တမံၤဂ့ၤတမံၤမး တၢ်မၤအီၣ်ကျိၣ်မုၢ်ကျိၤဝဲၤကွာ်မ့ၢ်ဂ့ၤမး နာ်က့န့ၣ် အမျးကယၤ 40 န့ၣ် ကဘၣ်ဟ့ၣ်လီၤလၢ ခီမီန့ၣ် လီၢ်ခၢၣ်သးပဒိၣ် เพราะว่าเวลาเราพูดถึงตัวของ NUG เอง ซึ่งเขาก็เคลมว่าเขามี PDF อยู่ในมือ 100,000 คน แล้วเป็นกองกำลังที่เป็นอุดมการณ์ล้วนๆ เนี่ย อุดมการณ์มันเกิดขึ้นได้ในช่วงเวลาที่มันมีวิกฤตครับ အခီမီန့ၣ် တဲဝဲဒၣ် NUG န့ၣ် ခဲခဲန့ၣ် တဲဝဲဒၣ်ခဲခဲန့ၣ် သး PDF န့ၣ် အိၣ်ဝဲဒၣ်ဂၤတကလီၢ်မး တဲဝဲဒၣ်မးနီၤ အဃိန့ၣ် တၢ်လၢ PDF တဂၤတကလီၢ်ဃီန့ၣ် ခီမီန့ၣ် ကဲထီၣ်သးဖဲ မုၢ်ဆ့ၣ်မုၢ်ဂီၤအံၤလီၤ တဲဝဲဒၣ် แต่เมื่อมันไปแล้วจะทำยังไงต่อ တဲဝဲဒၣ်ပယီၤသုးမ့ၢ်လီၤပှီၢ်န့ၣ် ကစဲးမၤယဲလဲၣ် ပှၤ PDF ဂၤတကလီၢ်အံၤန့ၣ် เพราะว่า PDF เองเขาไม่ได้เป็นนักรบ full time นะฮะ เขาการจัดตั้งกองกำลัง เขาไม่ได้มีการกะเกณฑ์ทหารได้เหมือน အခီမီတဲဒၣ်လၢ PDF န့ၣ် အါတက့ၢ်လၢအကဲဝဲဒၣ် အတကဲဝဲဒၣ်လၢထံကီၢ်သုးဘၣ်မး ကဲဝဲဒၣ် ပှၤတဒူၣ်လၢသူၣ်ထီၣ်အသူၣ်ထီၣ်အသးလီၤဒီးကဒုးလီၤပှီၢ်ဝဲပယီၤသုးယါန့ၣ်မးဒီးတဲဝဲယါန့ၣ်မးနီၤ ทัดมาดอนะครับ เพราะฉะนั้นถ้าคุณลบเอาทัดมาดอออกไปหมด ล้มกระดานเสร็จ ไม่มีทัดมาดอเหลืออีกแล้วเนี่ย คุณไม่สามารถแปลง PDF ให้เป็นกองกำลังหลักได้ အခီမီဒီး အဒိတဲဝဲဒၣ်ခဲန့ၣ် မ့ၢ်ဒုးလီၤပှီၢ်ပယီၤသုးဝံၤလံလီၤန့ၣ် ပယီၤသုးသ့ၣ်တဖၣ်န့ၣ် တဲန့ၣ်တူၢ်လိာ်ဘၣ်န့ၣ် ခီမီ PDF န့ၣ် လၢအကဆၢထၢၣ်ဒ်သိးထံကီၢ်သုးအဂီၢ်န့ၣ် အကဲထီၣ်ခီမီဒီး တညီဘၣ်မး နကဆီတလဲန့ၣ် NUG อะไรเป็นอำนาจการต่อรอง แล้วนาทีนี้ไอ้ความแตกกันระหว่าง NUG กับทัดมาดอเนี่ย มันจะทำให้เขาสามารถที่จะคุยกันได้หรือเปล่า အခီမီတၢ်ဂ့ၢ်ကီဒီးအဂၤန့ၣ်မံၤဟီဒီး ခဲခဲန့ၣ် ဒ်သိးလၢ NUG ဒီး SAC န့ၣ် မ့ၢ်အတဲသကိးတကသ့ယၤလၢကဘှီလီၤဝဲတၢ်ဂ့ၢ်ကီသ့ၣ်တဖၣ်န့ၣ် เพราะฉะนั้นอันเนี้ยเป็นความท้าทายของฉากทัศน์แรกที่ หลายๆ คนมองว่าเป็นฉากทัศน์ในฝัน ก็คือเดินหน้าไปสู่สหพันธรัฐ အခီန့ၣ်န့ၣ် တဲဝဲဒၣ်ပှၤကိးဂၤဒဲးန့ၣ် ဘျၢတၢ်ပာ်ဖျါအပူၤန့ၣ်ဒုး အဲၣ်ဒိးဝဲလၢပယီၤကီၢ်န့ၣ် ကကဲထီၣ်ဝဲ federal လၢကီၢ်အိၣ်ဃုာ်မ့ၢ်နီၤ, နာ်က့န့ၣ် အကဲဝဲတၢ်ဂ့ၢ်ကီမ့ၢ် တဲဝဲဒၣ် เดินหน้าไปสู่สมาพันธรัฐ မ့တမ့ၢ်န့ၣ် ကကဲထီၣ်ဝဲဒၣ် confederation ထံကီၢ်တဘ့ၣ်လၢ တၢ်လၢ confederation န့ၣ်ဒုး ဒ်သိးလၢ ခီမီန့ၣ် အိၣ်ဒီးကစၢ်ကွၢ်ဝဲဒၣ်ဝဲသဘျ့ ပတဲလဲၣ် တၢ်လၢ confederation န့ၣ် န့ၢ်ဘၣ်ဝဲတၢ်သဘျ့န့ၣ် ပတဲလဲၣ်မးလၢ မ့တမ့ၢ် 100% ဘၣ်န့ၣ် အဝဲဒၣ် confederation အိၣ်ဒီးနကစၢ်သုး အိၣ်ဒီးနကစၢ်တၢ်ပၢတၢ်ပြးခဲလၢာ်ဃၣ်ဃၣ်လီၤမး, တၢ်လၢ confederation န့ၣ် ပတီၢ်ဒ်လၢအိၣ်ဒီးလၢနကစၢ် passport နကစၢ်စ့သ့ၣ် အိၣ်ခဲလၢာ်လီၤမး, တၢ်မၤဒ်ဘၣ်သ့ၣ်ယၤလၢ UN န့ၣ် တၢ်လၢ UN ဟီဒုန့ၣ် ကၢ်သိးလၢ UN ဟီဒု ဘၣ်သ့ၣ်သ့ၣ်န့ၣ် နကမၢဝဲဒၣ် ကီၢ်ပယီၤတဘ့ၣ်န့ၣ် လၢအကကဲဝဲန represent ကၢ်သိးလၢပူၤကွံာ်အသိးလၢ Russia န့ၣ်မ့ၢ်နီၤ, Russia Union, Russia အဝဲ confederation န့ၣ် ကၢ်သိး Ukraine နာ်က့န့ၣ် လၢပူၤကွံာ်နာ်က့န့ၣ် အဝဲ အသူဝဲဒၣ် Russia န့ၣ် လၢ Russia ခၢၣ်စးလၢကကဲဝဲဒၣ် ခၢၣ်စးလၢ UN လီၤမး, ယသးပိၢ်စၢ်ယဲန့ၣ်မ့ၢ်နီၤ. ครับ หรือฉากทัศน์ที่สอง အဝဲန့ၣ် ဒိန့ၣ်တၢတခါန့ၣ် ပှၤတနီၤမုၢ်လၢ်ဝဲဒၣ်လၢပယီၤကီၢ်န့ၣ် ကကဲထီၣ်ဝဲဒၣ် federal မ့တမ့ၢ်ဘၣ် confederation ခီမီတဲဝဲခံခါတခါ အဝဲတဲမ့ၢ်နီၤ ခံခါတခါ ฉากทัศน์ที่สอง หลายๆ คนก็พูดถึงในช่วงเวลาที่ผ่านมาเหมือนกันนะครับ เพราะว่า หรือมันจะเกิดรอยแตกในทัตมาดอเอง အခီမီန့ၣ် ခံခါတခါန့ၣ် ကီၢ်ပယီၤန့ၣ် ဘၣ်သ့ၣ်သ့ၣ်န့ၣ် ပယီၤသုးကဒဲကဒဲန့ၣ် အဝဲကလီၤဖးဘျီန့ၣ် မ့ၢ်ကလီၤဖးမး တဲဝဲဒၣ်နီၤ ကသဲးဖး รอยแตกที่เกิดขึ้นในทัตมาดอคืออะไร เพราะต้องอย่าลืมนะครับว่าตอนนี้เนี่ยแขนขวาของมินอ่องหล่ายเองนะครับ ก็อยู่ในภาวะกระปกกระเปรี้ยนะครับ เพราะว่าถูกโดนโจมตีเข้าไป ถูกต้องไหมครับ ใช่ครับ แล้วโซเองเนี่ยเขาว่ากันว่าก็บาดเจ็บนะครับ ในบริเวณขานะครับ หลายๆ คนก็บอกว่า เอ๊ะ คนที่จะดูแลต่อไอ้กิจการของ SAC จะเป็นยังไง หรือ SAC เองมันอาจจะเกิดการ เขาเรียกอะไรล่ะ แตกกันเองก็ได้ အခီမီန့ၣ် တဲဝဲဒၣ်ခဲခဲလၢပယီၤကီၢ် ပယီၤသုးတပၤန့ၣ် တၢ်ဂ့ၢ်ကီအိၣ်ခဲခဲသိးလၢ အခီမီန့ၣ် တဒူၣ်အဝဲတဂၤတဂၤန့ၣ် တၢ်ကွၢ်လိာ်သးတမုာ်ဘၣ်မ့ၢ်ဂ့ၤ, ကၢ်သိးလၢပှၤကဲဝဲစုထံခီၣ်ထံး ပယီၤသိးလၢမ့ၢ်အီၤလဲၤစုခီၣ်ထံးအီၤန့ၣ် တၢ်ကစီၣ်ဟးထီၣ်လၢခီမီန့ၣ် ပှၤသ့ၣ်တဖၣ်န့ၣ် ကူၣ်ထီၣ်လၢ ကဟံးကဒါက့ၤတၢ်စိတၢ်ကမီၤ ပှၤကိးလၢ double coup မ့ၢ်အဝဲကိးဒၣ်လၢ double coup မ့ၢ်နီၤ, ခီမီန့ၣ် ပမ့ၢ်အီၤလဲၤဟံးဝဲတၢ်စိတၢ်ကမီၤတဝီနာ်က့န့ၣ် ကၢ်သိးလၢပှၤအိၣ်လၢမ့ၢ်အီၤလဲၤဖီလာ်န့ၣ် ကဟံးကဒီးတၢ်စိတၢ်ကမီၤလၢမ့ၢ်အီၤလဲၤဖီခိၣ်တဆီလီၤယါန့ၣ်မ့ၢ်နီၤ, အဃိန့ၣ် တဲဝဲဒၣ်တၢ်ပၢ်န့ၣ်န့ၣ် အကဲသးသ့ယဲၢ်မ့ၢ် เพราะต้องอย่าลืมว่ามินอ่องหล่ายเองเนี่ยเป็นนายทหารเมียนมาในร้อยรุ่นที่ 19 แต่ว่าลูกน้องเขาที่ แต่เขาเป็นพลเอกอาวุโสแล้ว ถูกต้องไหม ลูกน้องเขาที่คุมกำลังเนี่ย ที่ควรจะต้องแต่งตั้งขึ้นมาในช่วงเวลาที่เขาเป็นผู้บัญชาการทหารสูงสุดเนี่ย เขาแทนที่จะใช้บริการในร้อยรุ่น 22 23 24 ที่เป็นรุ่นน้องต่อจากเขาอะ เขาดันไปใช้บริการรุ่นน้องรุ่น 30 35 ที่เป็นลูกน้องสมัยเขาอยู่สามเหลี่ยม အခီမီတဲဒၣ်မ့ၢ်အီၤလဲၤလၢ မ့ၢ်အီၤလဲၤခါခါန့ၣ် အိၣ်ဆၢထၢၣ်တၢ်န့ၣ် အိၣ်ဒၣ်ကွၢ်ကး မ့ၢ်အီၤလဲၤနီၢ်ကီၢ်န့ၣ် အဝဲကဲထီၣ်ဝဲ သုးခိၣ်ကျၢၢ်လၢပယီၤကီၢ်န့ၣ် အဝဲကဘၣ်သူဝဲဒၣ်ပှၤလၢအဖီလာ်သ့ၣ်တဖၣ်, တၢ်လၢပယီၤကီၢ်န့ၣ် အိၣ်ဒီးသုးကၠိသ့ၣ်တဖၣ် တၢ်လၢသုးကၠိန့ၣ် အဝဲဖျိထီၣ်ဝဲတသိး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 မး, နာ်က့ခဲခဲန့ၣ် ဒီးမ့ၢ်အီၤလဲၤန့ၣ် အဝဲဘၣ်ဆၢသၢဝဲဒၣ် ပှၤလၢဖျိထီၣ်သုးသ့ၣ်တဖၣ်န့ၣ် လၢအအိၣ်လၢမဲာ်ညါတဒူၣ်န့ၣ် ခီမီလၢမဲာ်ညါတသိးန့ၣ် အဃိန့ၣ်ဒီး အဝဲန့ၣ် ကဲထီၣ်တၢ်ဂ့ၢ်ကီလၢအဂီၢ်ယံၤမး တဲဝဲန့ၣ်မးနီၤ. ไอ้ภาคเหนือ เพราะฉะนั้นตรงนี้เนี่ย มันก็ทำให้มีนายทหารหลายคนนะ ที่ถูกข้ามหัวไป เพราะฉะนั้นเป็นไปได้หรือเปล่า มันถึงมีข่าวลือออกมาเยอะอะครับ ว่าในเมียนมาเองอาจจะเกิดการปฏิวัติซ้อน แต่เวลาเกิดปฏิวัติซ้อนเนี่ย อันนี้ก็ต้องดูต่อนะ ว่าเวลาเกิดปฏิวัติซ้อน ไอ้ฉากทัศน์ที่สองนี่มันอาจจะแบ่งเป็น 2.1 กับ 2.2 2.1 ก็คือซ้ำรอยเหมือนตอนปฏิวัติซ้อนของเนวินใช่ไหม หลัง ခီမီဒီးတဲဝဲဒၣ် မ့မ့ၢ်မ့ၢ်မး မ့ၢ်ကဲထီၣ် double coup န့ၣ် မ့ၢ်ကဲထီၣ်ဝဲဒၣ် ခီမီတၢ်ဂံၢ်တၢ်ဆၢကမီၤခံကထြၢန့ၣ် အဝဲဒၣ် အခီမီယသိးလၢ နေဝင်း မ့ၢ်ဂ့ၤ စောမောင် န့ၣ် အဝဲန့ၣ် ပှၤဟံးဝဲတၢ်စိတၢ်ကမီၤခံကထြၢ ခီမီဒီးပှၤသ့ၣ်တဖၣ်န့ၣ် ပှၤဖီၣ်ယသိးလၢ အဝဲပတဲလၢ ပှၤဖီၣ်သုသ့ၣ် မ့တမ့ၢ်ဒီးပှၤနီၣ်ထွဲသုသ့ၣ်လၢပှၤမၢပာ်မၢသုသ့ၣ်အိၣ်ဘှံးသ့ၣ်မး အဝဲန့ၣ် ကိးဝဲဒၣ်လၢ တၢ်ပှၤဟံးတၢ်စိတၢ်ကမီၤခံကထြၢမးနီၤ. เหตุการณ์ 88 ทหารไล่เนวินออกไป แต่ทหารก็อยู่ต่อเป็น အခီမီန့ၣ် မ့မ့ၢ်လၢတၢ်ဟံးတၢ်စိတၢ်ကမီၤခံကထြၢဃီဒုန့ၣ် ယသိးလၢ နေဝင်း ကၠိန့ၣ် ပှၤနီၢ်စံၣ်ထီၣ်ဂ့ၤ နေဝင်း ပှၤမၢ နေဝင်း အိၣ်ဘှံးဆ့ၣ်နီၤ အိၣ်ဘှံးအ့စ့စ့ နာ်က့န့ၣ် သုးန့ၣ် စဲးဟံးကဒါတၢ်စိတၢ်ကမီၤကွ့ၢ်ကွ့ၢ်လီၤ. ခီမီန့ၣ် တၢ်စိတၢ်ကမီၤ ပှၤဟံးတၢ်စိတၢ်ကမီၤခံကထြၢနာ်က့န့ၣ် သုးန့ၣ် အိၣ်ဒၣ်တၢ် တၢ်စိတၢ်ကမီၤအိၣ်ဒၣ်တၢ်လီၤမး အဝဲယသိးလၢ နေဝင်း ကၠိန့ၣ်တဲဝဲ เป็นเผด็จการต่อนะครับ หรือทหารที่เข้ามาเป็นรุ่นใหม่ปฏิญาณแล้วว่าต่อไปนี้ทหารไม่ อันนี้ 2.2 ก็คือทหารไม่ยุ่งเกี่ยวการเมือง ทหารเข้ากรมกอง แล้วพร้อมที่จะเดินหน้ากับ NUG အခီမီန့ၣ် မ့တမ့ၢ်ဘၣ်ဟီဒုန့ၣ် ပယီၤသုးလၢအမ့ၢ်ဟံးကဒါက့ၤတၢ်စိတၢ်ကမီၤလၢမ့ၢ်အလဲၤအိၣ်တဆီရၢၢ်န့ၣ် ဘၣ်သ့ၣ်သ့ၣ်ဒီး အဝဲသ့ၣ်သ့ၣ်န့ၣ် ကဂုၤလီၢ်ခံဘျီဒီးကတဲသကိးတၢ် ဒီး NUG ဘျီဒီး ခီမီန့ၣ် ကအိၣ်က့ၤလၢတၢ်လီၢ်ခံဒီးကဟ့ၣ်ဝဲ NUG ခီမီန့ၣ် ကမၤက့ၤတၢ်ဃုထၢလီၤဒ်သိးကကဲဝဲလၢ democracy ယါန့ၣ် အဝဲန့ၣ်သ့ယဲၢ်မး တဲဝဲ แน่นอนทหารอาจจะยังขอมีอำนาจในทางการเมืองบ้างเล็กน้อย แต่ก็ลดลง အခီမီန့ၣ် မ့ၢ် ခီမီန့ၣ် ပယီၤသုးအီၤဒုးဘၣ်သ့ၣ်သ့ၣ်ကဃ့ဒံးဝဲတၢ်စိတၢ်ကမီၤတစဲးတမှဲးလၢတၢ်ပၢတၢ်ပြးအပူၤ ဘၣ်ဆၣ်သနာ်က့န့ၣ် တမ့ၢ်လၢအသးကဒိၣ်ယါသိးလၢအပူၤကွံာ်ဘၣ်မး ခီမီ นี่อาจจะกลายเป็นทางออกที่ดีที่สุดก็ได้ เพราะว่าประเทศมันยังต้องการกองทัพอยู่ครับ ခီမီန့ၣ် တမံၤတမံၤထံကီၢ်န့ၣ် အသုးကဘၣ်အိၣ်လီၤမး တဲဝဲ การที่จะคุมไม่ให้ไอ้ชาติพันธุ์ต่างๆมันแตกออกไปเป็นสิ่ง အခီမီန့ၣ် ဒ်သိးထံကီၢ်န့ၣ် အသုးကအိၣ်အဂီၢ်န့ၣ် အသုးကဘၣ်အိၣ်လီၤ. ထံကီၢ်ဝဲန့ၣ် အသုးမ့ၢ်တအိၣ်လီၤန့ၣ် ခီမီန့ၣ် ပှၤလၢပၢၢ်ဆၢသ့ၣ်တဖၣ်န့ၣ် ကသူၣ်ထီၣ်ကစၢ်ထံကီၢ်ကိးဂၤဒဲးလီၤမး တဲဝဲန့ၣ်မး เสียงได้ ถูกต้องไหมครับ อันนี้ก็ฉากทัศน์ หรือฉากทัศน์ที่สาม ฉากทัศน์ที่สาม อ่ะ ลองเอาฉากทัศน์ที่สาม เอาแบบ ถ้าผมเป็นมินอ่องหล่าย ผมทำไงบ้าง ถ้าผมเป็นมินอ่องหล่ายนะ โอ้โห ผมรบมา 3 ปีแล้ว ผมเหนื่อย กองทัพผมเหนื่อย สิ่งที่ผมจะต้องทำก็คือ ผมทำตัว low profile นะ ผมเดินสายทำบุญ ผมเดินสายสร้างบุญไปเรื่อยๆ แต่ในขณะเดียวกันก็สร้างความเหนียวแน่นในกองทัพด้วย ทำให้กองทัพ low profile ไปก่อน พื้นที่หลายๆพื้นที่อาจจะปล่อยให้กลุ่มชาติพันธุ์ยึดไปก็ได้ ไม่เป็นไร แต่เรารู้แหละว่าในที่สุดเมื่อกลุ่มชาติพันธุ์ยึดไปได้ เดี๋ยวมันจะจัดสรรผลประโยชน์ไม่ลงตัว แล้วมันจะรบกันเอง เมื่อมันรบกันเองมันก็เข้าอีหรอบเดิมนะครับ เหมือนสมัยก่อน คือตลอดประวัติศาสตร์เมียนมาตั้งแต่ปี 1940 အခီမီန့ၣ် တဲဝဲသၢခါတခါန့ၣ် ဘၣ်သ့ၣ်သ့ၣ်န့ၣ် မ့ၢ်အီၤလဲၣ်န့ၣ် ခီမီတဲဝဲဒၣ်သၢခါတခါန့ၣ် ဘၣ်သ့ၣ်သ့ၣ်မ့ၢ်အီၤလဲၣ်န့ၣ် ခဲခဲန့ၣ် ကမၤဘူၣ်မၤဘါဒီး တၢ်လီၢ်လၢကလုာ် ခီမီတၢ်လီၢ်လၢပှၤပူထီၣ်လီထီၣ်တၢ်မ့ၢ်ဂ့ၤ လၢပှၤပၢၢ်ဆၢတၢ်န့ၣ် ဟံးန့ၢ်ဘၣ်န့ၣ် ဟံးန့ၢ်ဒၣ်ဝဲတလိၣ်ဘၣ် ပျဲဟံးန့ၢ်အီၤ မ့ၢ်ဝဲလဲၣ် သုးသ့ၣ်န့ၣ် တမ့ၢ်အိၣ်တဒူၣ်ဘၣ် အိၣ်လွံၢ်ဒူၣ်ယဲၢ်ဒူၣ်န့ၣ် လၢခံကတၢၢ်လီၤန့ၣ် ပှၤသ့ၣ်တဖၣ်န့ၣ် ဘၣ်ဃးလၢတၢ်ဟဲနုာ်လၢကျိၣ်လၢစ့န့ၣ် အတၢ်သးလီၤပျီမ့ၢ်တအိၣ်လီၤန့ၣ် ပှၤသ့ၣ်တဖၣ်န့ၣ် ကဒဲကဒဲန့ၣ် ကဒုးလိာ်သးလီၤ. တုၤလၢပှၤကပၤန့ၣ် မ့ၢ်ဒုးလိာ်သးလီၤန့ၣ် ပှၤကပၤသ့ၣ်တဖၣ်န့ၣ် ကဒဲကဒဲမ့ၢ်ဒုးလိာ်သး မ့ၢ်အ့ၣ်လိာ်သးလီၤန့ၣ် အဝဲန့ၣ် ထဲန့ၣ် အဝဲန့ၣ်ဟံးထီၣ်က့ၤတၢ်ခွဲးတၢ်ယာ်ဝဲလီၤဒီး ခီမီန့ၣ် ဟံးန့ၢ်က့ၤတၢ်လီၢ်သ့ၣ်တဖၣ်န့ၣ် သ့လီၤမး ဒီးတဲဝဲယၤန့ၣ်မးနီၤ. วันที่ 4 มกราคมที่เขาได้เอกราชมาเนี่ย ทัดมาดอมันก็ใช้วิธีนี้มาตลอดไง ก็คือ ခီမီန့ၣ် အဲၣ်ဒိးတဲဝဲဒၣ်စးထီၣ်လၢပယီၤမၤတၢ်သဘျ့ဝံၤန့ၣ် ပယီၤန့ၣ် အသူဝဲဒၣ် ခီမီန့ၣ် ပတဲလဲၣ် interest တၢ်ဘၣ်ဘျုးဘၣ်ဖှိၣ် လၢတၢ်ဘၣ်ဘျုးဘၣ်ဖှိၣ် ဒီးတၢ်နီၤ ခီမီန့ၣ် တၢ်တီၢ်သဲၣ်ဖးတၢ် ခီမီတီၢ်သဲၣ်ဖးတၢ်စံးန့ၣ် မ့ၢ်တီၢ်သဲၣ်ဖးယိယိ ခီမီန့ၣ် အဝဲတၢ်လီၢ်န့ၣ် ဟ့ၣ်ဒုးဝဲဒၣ်ပှၤသ့ၣ်ပှၤလၢ ပၢၢ်ဆၢတၢ်သ့ၣ်တဖၣ်န့ၣ် ဟီၣ်ကဝီၤဝံၤလီၤဒီး ပှၤပၢၢ်ဆၢသ့ၣ်တဖၣ်န့ၣ် မၤအီၣ်မုၢ်ကျိၤဝဲၤကွာ်ဝံၤလီၤဒီး ကဒဲကဒဲအီၤဒုးဒီး အီၣ်ဘၣ် နၤအီၣ်ဘၣ်အါယၤအီၣ်ဘၣ်စှၤလီၤန့ၣ် ဒုးလိာ်သး ဒုးလိာ်သးလၢခံလီၤန့ၣ် ပယီၤသုးသ့ၣ်တဖၣ်န့ၣ် လၢတၢ်ပၢၢ်ဆၢန့ၣ် ဟံးလီၤန့ၢ်က့ၤတၢ်ခွဲးတၢ်ယာ်လီၤ ဟံးန့ၢ်က့ၤတၢ်လီၢ်တခါတခါမး အဝဲတဲဝဲယၤန့ၣ်မး ခီမီ အဝဲန့ၣ်ကဲဝဲဒၣ် နီၣ်ဂံၢ်သၢခါတခါလၢဘၣ်သ့ၣ်သ့ၣ်လၢပယီၤကီၢ်န့ၣ် ခဲခဲလၢတၢ်အိၣ်သးဝီန့ၣ် ကက့ၤကတၢၢ်ကဒါအသိးလၢအပူၤကွံာ်မး အဝဲတဲဝဲဒၣ်လၢ history ဖီခိၣ် လၢတၢ်စံၣ်စိၤတဲစိၤကွဲးသးဖီခိၣ်န့ၣ်မး အဲၣ်ဒိးတဲဝဲယၤန့ၣ်မးနီၤ คือปล่อยให้กองกำลังกลุ่มชาติพันธุ์มันตีกันเองให้อ่อนแอ แล้วทัดมาดอก็เข้าไปเหยียบหัวไว้ ครับ เพราะฉะนั้นที่เป็นไปได้อย่างหนึ่งก็คือตอนนี้คุยดีๆกับจีน คุยดีๆกับรัสเซีย อาจจะคุยดีๆกับเกาหลีเหนือ รออาวุธมา โรงงานอาวุธ ခီမီန့ၣ် ခဲခဲအံၤန့ၣ် ကျဲဝဲလၢပယီၤန့ၣ် ခီမီပှၤလၢကဒုး ပှၤလၢဒုးအီၤသ့ၣ်တဖၣ်န့ၣ် ဒုးဒၣ်ဝဲခီမီန့ၣ် အတၢ်လီၢ်န့ၣ် ပျဲလီၤနၤ တလိၣ်ဘၣ်နီတမံၤဘၣ်. မ့ၢ်လၢပှၤသ့ၣ်တဖၣ်န့ၣ် တမ့ၢ်လၢအအိၣ်ဒီးထံသဘျ့ကီၢ်သဘျ့ တအိၣ်ဒီးထံကီၢ်တၢ်စိတၢ်ကမီၤနီတဖုဘၣ် ပှၤလၢဒုးပယီၤဂၤမး ခီမီန့ၣ် နတၢ်ဆၢကတီၢ်ခါဒီးတဲသကိးတၢ်ဒီးတရူး တဲသကိးတၢ်ဒီး Russia ခီမီတဲသကိးဒီးအဝဲဒၣ် North Korea ဘျီဒီး မၤဂ့ၤဒၣ်တၢ် ခီမီတၢ်ဖိတၢ်လံၤတၢ်ပီးတၢ်လီ ပှ့ၤကါတၢ်ဖိတၢ်လံၤတၢ်ပီးတၢ်လီ ခီမီအိၣ်ခိးဒီးလၢပှၤလၢ အပၢၢ်ဆၢတၢ်သ့ၣ်တဖၣ်ကဒဲကဒဲမ့ၢ်အ့ၣ်လိာ်သးကီၢ်လီၤန့ၣ် ဟံးန့ၢ်က့ၤတၢ်ခွဲးတၢ်ယာ်ဝဲဒီး မၤန့ၢ်က့ၤတၢ်လီၢ်မး အဲၣ်ဒိးတဲဝဲယၤန့ၣ်မးနီၤ อาวุธที่ตัวเองมีอยู่ กระสุนปืนผลิตให้เต็มคลังเอาไว้ ทหารที่เกณฑ์ใหม่ก็ฝึกอาวุธไปเรื่อยๆ ในขณะที่ทหารเดิมที่ตอนนี้อ่อนแอเสียขวัญก็บำรุงขวัญกำลังใจ แล้วรอให้ชนกลุ่มน้อยแตกกันเอง NUG คุมไม่ได้ PDF เองก็ล้าจากการรบแล้ว ตอนนั้นทหารค่อยเอาคืน แล้วกลับเข้าสู่ระบบทหารแบบใหม่ ไอ้นี่ก็เป็นนะครับ หรือแน่นอนมันมีฉากทัศน์ที่สี่ด้วยนะครับ ฉากทัศน์ที่สี่คืออะไร ฉากทัศน์ที่สี่ก็คือทุกอย่างก็นัวกันไปแบบเนี้ย แล้วก็กลายเป็นสงครามกลางเมืองเรื้อรัง และในที่สุดก็กลายเป็นรัฐล้มเหลว ครับ ซึ่งไม่ว่าจะเป็นฉากทัศน์ไหนก็ตาม คนพม่าน่าสงสารที่สุดครับ อาจารย์มองอย่างนี้ อย่าง အခီမီန့ၣ် အဲၣ်ဒိးတဲဝဲဒၣ် အဝဲတဲပၠးလၢတၢ်တဲပၠးဖီခိၣ်အံၤန့ၣ် တၢတထံၣ်န့ၣ် ပယီၤကီၢ်န့ၣ် တၢတထံၣ်န့ၣ် နီၣ်ဂံၢ်တၢခဲခဲလၢပှၤသ့ၣ်တဖၣ်န့ၣ် ဂဲၤလိာ်ဒၣ်န့ၣ် ဂဲၤလိာ်ဝဲဒၣ်လၢ federal ဒီး confederation အဝဲန့ၣ်တဲဝဲဒၣ်ဘၣ်သ့ၣ်ကဲထီၣ်သးသ့ အဝဲန့ၣ်လၢတၢ်သးလီၤပျီဖီခိၣ်မ့ၢ်ဂ့ၤ ကဲထီၣ်သးသ့မး ခံထံၣ်တထံၣ်အီၤန့ၣ် ပယီၤသုးန့ၣ်ဟံးကဒါက့ၤတၢ်စိတၢ်ကမီၤလၢ မ့ၢ်အီၤလဲၤအိၣ်တဆီ ဒီးမ့ၢ်ဟံးကဒါတၢ်စိတၢ်ကမီၤအီၤဒုန့ၣ် အကျဲန့ၣ် ကထဲဖးထီၣ်ခံဘိ, တၢတဘိန့ၣ် ဟံးန့ၢ်တၢ်စိတၢ်ကမီၤလၢမ့ၢ်လီၤလဲၤဝံၤလီၤန့ၣ် အဝဲဒၣ် ခီမီန့ၣ်သုးန့ၣ်စဲးဟံးကဒါတၢ်စိတၢ်ကမီၤ, မ့တမ့ၢ်အသုးလၢဟံးတၢ်စိတၢ်ကမီၤလၢမ့ၢ်လၢမ့ၢ်အီၤလဲၤအိၣ်သ့ၣ်တဖၣ်န့ၣ် က့ၤမၤသကိးကဒါဒီး NUG ဘျီဒီးတဲသကိးတၢ်လီၤဒီး က့ၤကဒါလၢပူၤကွံာ်မၤက့ၤတၢ်ဃုထၢက့ၤလၢဘျီၣ်ဒိၣ်ပူၤမး, အဝဲန့ၣ်န့ၣ် အဝဲန့ၣ်တဲဝဲဒၣ်ခီမီန့ၣ် တၢတခါ, ခံခါတခါ, သၢခါတခါဟီဒုန့ၣ် တဲဝဲဒၣ်လၢ ခီမီန့ၣ် ပယီၤကီၢ်န့ၣ် ဘၣ်သ့ၣ်သ့ၣ်န့ၣ် ပှၤ အဝဲခီမီဒီးတဲဝဲလၢမူကီၢ် ကလုာ်ဒူၣ်သ့ၣ်တဖၣ်န့ၣ်မ့ၢ်နီၤ, သၢခါတခါန့ၣ်လၢ သၢခါတခါန့ၣ် တဲဝဲဒၣ်ခီမီကလုာ်ဒူၣ်သ့ၣ်တဖၣ်န့ၣ် ပျဲဟံးန့ၢ်ဂၤတၢ်လီၢ် ထီဒၣ်ဝဲ လုာ်ဒၣ်ဝဲ န့ၢ်ဒၣ်ဝဲ ပျဲလီၤ, နာ်က့ဟီဒုန့ၣ် ဖဲတၢ်အိၣ်သးဆၢကတီၢ်ခါအံၤ မၤအါထီၣ်တၢ်ဖိတၢ်လံၤတၢ်ပီးတၢ်လီ မၤထီၣ်သုးမုၢ်သံၣ်ဘိ, ဒီးတုၤလၢကလုာ် ခီမီပှၤကလုာ် ခီမီပၢၢ်ဆၢတၢ်ဖိမ့ၢ်ဂ့ၤ ပှၤလၢအထီဒါသ့ၣ်တဖၣ်န့ၣ် ကဒဲကဒဲမ့ၢ်အ့ၣ်လီၤက့ၤသးဘျီန့ၣ် အဝဲန့ၣ်ဟံးန့ၢ်က့ၤတၢ်ခွဲးတၢ်ယာ်ဝဲလီၤဒီး နုာ်လီၤဟံးန့ၢ်က့ၤတၢ်လီၢ်ခဲလၢာ်, အဝဲန့ၣ်တခါ, ဒီးမ့မ့ၢ်လၢအကတၢၢ်တခါအီၤဒုန့ၣ် ဘၣ်သ့ၣ်သ့ၣ်န့ၣ် ပယီၤကီၢ်န့ၣ် ကကဲဝဲထံကီၢ်တဘ့ၣ်လၢကဒုးလိာ်သးယါဒီဂံၢ်ဒီဖျၢၣ်ဒီး မုၢ်တနံၤန့ၣ် ကဲထီၣ်ကဒါဝဲထံကီၢ်လၢ ကိးဝဲဒၣ်လၢ failed state, တၢ်လၢ failed state ဒ်ဘျီန့ၣ် ထံကီၢ်တဘ့ၣ်လၢအမ့ၢ်ကဲထီၣ်ကိးလီၤဝဲကိးလၢတၢ်ကတိၤ failed state န့ၣ် အဝဲဒၣ်ပှၤတနီၤဒ်ဟံးဝဲအခီပညီဒုအါဂၤအါမျိုးလီၤ. နီၢ်ကီၢ်န့ၣ် တၢ်ကတိၤလၢကိးလီၤဝဲ failed state ထံကီၢ်တဘ့ၣ်လၢ အဝဲဒၣ် အတလၢပှဲၤလၢအက့ၢ်အဂီၤဘၣ်, ခီမီပဒိၣ်အီၤဒီးအတၢ်စိတၢ်ကမီၤတအိၣ်လၢၤဘၣ်, ခီမီထံကီၢ်ပဒိၣ်အီၤဒီးတၢ်စိတၢ်ကမီၤတအိၣ်လၢၤဘၣ်, ထံကီၢ်ဝဲန့ၣ်သုး ထံကီၢ်သုးအီၤဒီးအဂံၢ်ဘါတအိၣ်လၢၤဘၣ်, ပှၤလၢပၢၢ်ဆၢတၢ်တဒူၣ်အီၤဒီးပၢၢ်ဆၢ, ပှၤလၢအထီဒါဝဲပဒိၣ်မ့ၢ်ဂ့ၤသုးမ့ၢ်ဂ့ၤဒူၣ်အီၤဒီးအဂံၢ်ဘါနာ်က့ဒီး လၢအကပၢဝဲထံကီၢ်ဒီတဘ့ၣ်အီၤဒီးတအိၣ်လၢၤဘၣ်. အဝဲန့ၣ်ထံကီၢ်ဝဲန့ၣ် ကဲထီၣ်က့ၤဝဲထံကီၢ်တဘ့ၣ်လၢကိးလီၤဝဲကိးလၢ lawless တၢ်သိၣ်တၢ်သီတအိၣ်လၢၤဘၣ်. ခီမီနအိၣ်က့ၤလၢ နန့ၢ်တကွဲးန့ၣ် နမၤဒ်န့ၣ်တကျိာ် ဝဲဒၣ်အိၣ်တကွဲးဒီးမၤဒ်န့ၣ်တကျိာ်, အဝဲန့ၣ်ထံကီၢ်ဝဲန့ၣ် ကိးလၢ failed state ယသးလၢပတဲလၢပှဲၤသးလၢထံကီၢ်သး Somalia မ့ၢ်ဂ့ၤ, အဝဲန့ၣ်ကဲထီၣ်ဝဲ failed state, ခီမီန့ၣ် တဘျီခါန့ၣ်ကဲထီၣ် failed state ထံကီၢ်လၢကဲထီၣ် failed state န့ၣ် အိၣ်တဘျုးဘ့ၣ်ညါ ခီမီန့ၣ် ပဒိၣ်နာ်က့ဒီးတၢ်စိတၢ်ကမီၤတအိၣ်ဒိၣ်ဒိၣ်ထီထီလၢၤဘၣ်. ထံကီၢ်အသုး ခဲခဲန့ၣ် ပယီၤကီၢ်န့ၣ် ထံကီၢ်သုးန့ၣ် မ့ၢ်ဒၣ်ပယီၤသုးလီၤမး တၢ်မတီၤလီၤ. တုၤလၢပယီၤသုးသ့ၣ်တဖၣ်န့ၣ် အဒိခဲပယီၤသုးမ့ၢ်အိၣ်ဂ့ၤ ဖဲလွံၢ်ကလးယဲၢ်ကလးလီၤန့ၣ် အဝဲန့ၣ် အဝဲကဲထီၣ်က့ၤလၢ ခါဆူညါကဲထီၣ်က့ၤ failed state သ့လီၤ. ပယီၤသုးကအိၣ်ဂ့ၤလွံၢ်ကလးယဲၢ်ကလး နာ်က့ပှၤလၢအထီဒါပယီၤသုး ပှၤလၢပယီၤမ့ၢ်သုးမၤထီၣ်လၢ တကလီဘျဲၣ်ယါန့ၣ် ဒိဒိတကလီယဲၢ်ကလးယါန့ၣ် အခီမီန့ၣ် အဝဲပယီၤသုးဝဲပာ်ဒီးတဟ့ၣ်ဃာ်ဘၣ် လၢဝဲတဒူၣ်အီၤတဟ့ၣ်ဃာ်ဘၣ်ဒီး အဝဲန့ၣ် ကဲထီၣ်က့ၤလၢ failed state ခီမီန့ၣ် တၢ်ပၢတၢ်ပြးသ့ၣ်တဖၣ်တဘၣ်ပျီဘၣ်ဒါလၢၤဘၣ်. အဝဲန့ၣ်ကကဲထီၣ်ဝဲဒၣ် တၢ်ထံကီၢ်တဘ့ၣ်လၢတၢ်မၤသံမၤဝီလိာ်သး ကအိၣ်ဒီဒူၣ်ဒီထၢအဒိ ဘၣ်ဃးလၢပၢပြး ဘၣ်ဃးလၢတၢ် ပတဲတၢ်တီတၢ်တြၢ်န့ၣ်တအိၣ်လၢၤဘၣ်. မ့ၢ်အဃိန့ၣ် ပထံၣ်လိာ်သး ပထံၣ်ဘၣ်ကျၢၤကျၢၤလီၤခဲခဲန့ၣ် ခီမီန့ၣ် ပှၤအိၣ်ဒီးသုးလၢကနဲပှၤကညီအကျါမးန့ၣ် သုးအိၣ်တဘျုးဖုညါ ဒီးသုးတဖုတဖုန့ၣ် ဖီၣ်ဝဲမ့ၢ်ချုးန့ၣ် အါတက့ၢ်လၢမၤသံဝဲဒၣ်လီၤ. ပထံၣ်လၢတၢ်လီၤလၢ Facebook မ့ၢ် social မ့ၢ်န့ၣ် လၢဖီၣ်ဝဲတဂၤမ့ၢ်ချုးလၢကဘၣ်ထီၣ်ရူထီၣ်တ့တဆီတဆီယါန့ၣ် တအိၣ်ဘၣ်. အိၣ်ဒီးဖီၣ်မ့ၢ်ချုးဒီးမၤသံကွံာ်လီၤ. မ့ၢ်တမၤသံကွံာ်ဘၣ်ဒီး တဲနၢ်ပၢၢ်လီၤပျၢ်ကွံာ်ဝဲမၤမၤ ခီမီတၢ်သ့ၣ်တဖၣ်န့ၣ် ကလီၤဝဲကိးဝဲဒၣ်လၢ lawless န့ၣ် ထံကဲဝဲတၢ်လီၢ်လၢတၢ်သိၣ်တၢ်သီတအိၣ်ဘၣ်. အိၣ်ဒ်သိးလၢကိးတဘျီသူဝဲတၢ်ကတိၤလၢ warlord mafia ခီမီအိၣ်ဒၣ်လၢပှၤဖီၣ်စုကဝဲၤသ့ၣ်တဖၣ်အခိၣ်အနၢ် အိၣ်ဒၣ်လၢပှၤမၤဝဲဒၣ် တၢ်မူၤတၢ်ဘှီး အိၣ်ဝဲဒၣ်တၢ်အၢတၢ်သီအလီၢ်ယါန့ၣ်မးအဃိန့ၣ် ဒီးနမ့ၢ်ကွၢ်လၢ ကိးကၢ်တပၤန့ၣ် ဒ်သိးလၢဝးသ့ၣ်န့ၣ် ဒုးအိၣ်ထီၣ်ဝဲဒၣ်ဒီးတၢ်တီတၢ်တြၢ်သ့ၣ်တဖၣ် ဖီၣ်ဝဲမ့ၢ်ချုးန့ၣ် တမၤသံဝဲဘၣ်. တၢ်ကမၤသံဝဲကအိၣ်လီၤကါလၢတၢ်ချၢဃံဒုပတဲတဘၣ်ဘၣ်မးနီၤ. နာ်က့န့ၣ် အါတက့ၢ်န့ၣ် အဝဲပျးထီၣ်ဝဲဒၣ်တၢ်လၢအဂ့ၤတခီဘၣ်လီၤ. ဖီၣ်ဝဲမ့ၢ်ချုးသ့ၣ်မၤချုးန့ၣ် ခီမီန့ၣ် ပှၤတဂၤန့ၣ် ကဘၣ်ထီၣ်ရူထီၣ်တ့တဆီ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  တုၤလၢတၢ်စံၣ်ညီၣ်ကွီၢ်မ့ၢ်ဟ့ၣ်လီၤတၢ်ကလုၢ်လၢဘၣ်မၤသံမးဒီး မၤသံဝဲယါန့ၣ်မး အဝဲန့ၣ် လၢအတၢ်ကစီၣ်ပူၤဒုအမၤဖျါဝဲယါန့ၣ်မး နာ်ဝဲလၢတၢ်ချၢဃံဒု ကမၤသံဝဲဒီဒူၣ်ယါဒုပတဲတဘၣ်ဘၣ်မး တၢ်တခါန့ၣ် အဝဲဃီန့ၣ် မ့ၢ်ဒၣ်တၢ်တခါလၢ အဝဲဒၣ်ပယီၤကီၢ်တၢ်အိၣ်သးမး ပယီၤကီၢ်တၢ်အိၣ်သးန့ၣ် အဃိန့ၣ်ဒီး ပကဘၣ်အဝဲတဲဝဲဒၣ်ကျဲ ပယီၤကီၢ်န့ၣ် အဝဲကကတၢၢ်န့ၣ် အိၣ်သၢခါ အိၣ်ဝဲလွံၢ်ခါန့ၣ်လီၤမး. တၢတခါ ဘၣ်သ့ၣ်သ့ၣ်ဒီးပှၤအါဂၤန့ၣ် ကီၢ်ပယီၤဒီတဘ့ၣ်ဒီးအသးလီၤပလိာ်ဒီးကသူၣ်ထီၣ်ဝဲ confederation မ့တမ့ၢ် federal ခံခါတခါန့ၣ် ပယီၤသုးဟံးကဒါတၢ်စိတၢ်ကမီၤ ခီမီကိးဝဲလၢ တၢ်ပှၤဟံးတၢ်စိတၢ်ကမီၤခံကထၢ သၢခါတခါန့ၣ် ပယီၤသုးန့ၣ် ခဲခဲန့ၣ် ကပျၢ်ဝဲဒၣ်ပှၤသ့ၣ်တဖၣ်ဟံးန့ၢ်တၢ်လီၢ်တၢ်ကျဲဒီးအိၣ်ခိးကွံာ်ဝဲလၢ ပှၤလၢအထီဒါသ့ၣ်တဖၣ်န့ၣ် က့ၣ်လီၤဝးလိာ်သး သၢခါတခါန့ၣ် ထံကီၢ်ဝဲန့ၣ် မတၤမးပှၤဆဲးတန့ၢ်လၢၤဘၣ် ကဲထီၣ်က့ၤဝဲဒၣ်လၢ failed state အဝဲန့ၣ် အဝဲတဲဝဲယါန့ၣ်မးနီၤ. အဝဲန့ၣ်မ့ၢ်ဒၣ်တထီဘၣ်အဃိဒီး ယအဲၣ်ဒိးလၢဟ့ၣ်ခီဟ့ၣ်နီၤလၢပှၤလၢအကနၣ်တၢ်ဘၣ်ကသ့ၣ်ညါတဘျီဃီန့ၣ် အဝဲဒၣ်ပတဲတၢ်လၢ YouTube ပူၤန့ၣ် ပတဲတၢ်လၢ Facebook ပူၤမ့ၢ်ဂ့ၤန့ၣ် ပှၤဆိကမိၣ်လၢပဟးတဲတၢ် ပတဲကြီတၢ်လီၤမး နာ်က့န့ၣ် ပတဲတၢ်န့ၣ် ပတဲအီၤလၢလံာ်လၢလဲၢ်ဖီခိၣ်ဒီး ပကွၢ်လၢတၢ်အိၣ်သးဖီခိၣ်ဒီး အဝဲန့ၣ် ဝဲခီမီန့ၣ် ဝဲပတဲတၢ်န့ၣ် အိၣ်ဒၣ်ပနီၢ်တဂၤတၢ်တဲဒီး ပတဲလီၤမး. အဝဲန့ၣ် ပှၤတဲဝဲဒ်တကလုာ်န့ၣ် မ့ၢ်ပှၤတဲလီၤဘျီဃီလၢ TV ဖးဒိၣ်ယိာ် ဒ်သိး Thai PBS န့ၣ် အဝဲန့ၣ်လီၤဘျီဃီလၢယိၤကီၢ်ဒီတဘ့ၣ်ဒီး ပှၤသ့ၣ်ညါဒီဒူၣ်ဒီထၢလီၤန့ၣ် ဝဲဒၣ်ပတဲတၢ်အိၣ်ဒၣ်ပနီၢ်တဂၤတၢ်ထံၣ်ဒီးပတဲလီၤအဃိန့ၣ်ဒီး တဘျီတခီၣ်န့ၣ် တၢ်လၢပတဲသ့ၣ်တဖၣ်န့ၣ် ပအဲၣ်ဒိးတဲလၢ တမ့ၢ်လၢပတဲအီၤတဂၤဘၣ်. ခီမီဒ်သိးလၢပှၤအိၣ်လၢဟီၣ်ခိၣ်ချၢသ့ၣ်တဖၣ်န့ၣ် ဒီအီထံဒီကီၢ်န့ၣ်တဲဝဲဒၣ်မး အဃိန့ၣ် မ့ၢ်ဒၣ်တၢ်လၢယဟ့ၣ်ခီဟ့ၣ်နီၤမးနီၤ. တၢ်ဘျုးလီၤ.